Hello, ခဲအံၤန့ၣ် ယက့ၤထီၣ် live အသီတဘျီနီၤ, ဒီးခဲအံၤန့ၣ် ယအဲၣ်ဒိး ပကတဲတၢ်လဲၣ် ဒိကနၣ်သကိးဝဲဒၣ်နီၤ, သုးခိၣ်ဖိကရံာ်နီၤ, အဝဲကဲဒၣ်သုးခိၣ်လီၢ်လံၤနီၤ, လၢအဝဲန့ၣ်ကရံၣ်နံၣ်တဖၣ်ဒီးဒုးတၢ်မံၤဟူသၣ်ဖျါတဂၤအဃိသတးန့ၣ်နီၤ, ဘၣ်ဃးလၢတၢ်လၢအဝဲအဲၣ်ဒိးတဲဝဲဒၣ်သ့ၣ်တဖၣ်နီၤ, ဘၣ်မနုၤဃိလဲၣ် ယနီၢ်ကစၢ်ဒဲးဒ်တဲလီၤနီၤ, ပဒိၣ်ထီၣ်လၢကရံၣ်နံၣ်ကီၢ်စဲၣ် ပအိၣ်ဖျဲၣ်လၢကရံၣ်နံၣ်ပူၤ ပကဲပှၤကညီနီၤ, အဃိန့ၣ် လၢကရံၣ်နံၣ်တဖၣ်နီၤ, အဝဲသ့ၣ်အတၢ်ဟူးတၢ်ဂဲၤအိၣ်ဒ်လဲၣ်ဒီးတၢ်မၤသးဒ်လဲၣ်န့ၣ် ဆိကမိၣ်အဝဲတဲဝဲဒၣ်တၢ်သ့ၣ်တဖၣ်န့ၣ် ပမ့ၢ်ဒိကနၣ်ဒီးနီၤ, အဝဲန့ၣ် ကဟ့ၣ်အါထီၣ်ပှၤတၢ်သ့ၣ်ညါနၢ်ပၢၢ်မ့ၢ်နီၤ, အဃိသတးန့ၣ် ခဲအံၤန့ၣ် ကဲဝဲဒၣ်လၢယမၤတၢ်ဆၢကတီၢ်ဒီး ပကဒိကနၣ်သကိးဒ်န့ၣ်မ့ၢ်နီၤ. ခီဖျိလၢယွၤအတၢ်ဆိၣ်ဂ့ၤ က့ၤစးဒၣ်လၢအခီၣ်ထံး တံၤဖိသကိးဖိ အိၣ်ဆူၣ်အိၣ်ချ့ မၤန့ၢ်အီၣ်ခဲ လၢပှဲၤဒီးနီၢ်ခိတၢ်ဂံၢ်တၢ်ဘါ ခီဖျိလၢယွၤအတၢ်ဆိၣ်ဂ့ၤ တနံၤညါအံၤ တၢ်လၢယအဲၣ်ဒိးတဲ တနံၤညါအံၤန့ၣ် တၢ်လၢယအဲၣ်ဒိးတဲ အခဲအံၤပဝဲပအိၣ် Finland ကီၢ်န့ၣ်မ့ၢ်ဝဲ Finland ဟါခီလီၤ 8 နၣ်ရံၣ်တခီလံ ဒီးယကတဲဘၣ်ဃး လၢထံလီၢ်ကီၢ်ပူၤ တၢ်မၤအသး လၢ ဖရူဆို ဒံၣ်မီဆို လွဲၢ်ကီၢ် မိၢ်ဘျဲၣ် ပှၤ တၢ်ဒုးတၢ်ယၤဒ်ဆူၣ်ဒိၣ်မး တၢ်ဒုးတၢ်ယၤဒ် ပဝဲနၤယၤဒ်သိးပကတဲ သုးဖိလီၢ်လံၤ သုးခိၣ်လီၢ်လံၤ သုးခိၣ်လၢအဒုးတၢ်ဖျဲးအမံၤဟူသၣ်ဖျါလၢ အဒုးတၢ်ဖျဲးဒ်န့ၣ် တၢ်ဒုးတၢ်ယၤဒ်န့ၣ် သုတဒုးဘၣ်နီတဘျီဘၣ်, သုတဒုးဘၣ်ဒ်နီတဂၤဘၣ်. အဃိန့ၣ် တၢ်လၢယအဲၣ်ဒိးတဲန့ၣ် သုးခိၣ်လၢ အလဲၤအိၣ်လၢ အီစထြ့လယါမ့ၢ်ဂ့ၤ, အမဲရကၤမ့ၢ်ဂ့ၤ, ယကယၢၤထီၣ်အမံၤနီၤ, ဘိၣ်နီၣ်တံ အိၣ်လၢအီစထြ့လယါ, ဘိၣ်မၠါၡ့, ဘိၣ်ထိထိ, ဘိၣ်ဝ့နၢ်အူ, ဘိၣ်မူဘဲ, ဘိၣ်နါရဲၣ်, ဘိၣ်မီၣ်နူ, ဒီးသုးခိၣ်တၢ်ဘျုးဒိၣ်, ပှၤဒ်န့ၣ်မ့ၢ်ထဲသုးခိၣ်လီၤ. ဘၣ်ဆၣ်သနာ်က့ တၢ်ဒုးဒ်န့ၣ် အဝဲတဒုးဘူးဘၣ်. ယၤန့ၣ် ယမ့ၢ်ဖိခရံာ်, ယမ့ၢ်ကရံၣ်နံၣ်သးမဒီၣ်တဂၤလီၤ. ဒီး Finland ကီၢ်နာ်က့ ပှၤဒုးတၢ်အိၣ်က့ၤ, သုးခိၣ်လၢအမ့ၢ် ကယၤကလုာ်သ့ၣ်န့ၣ်အိၣ်, ဘၣ်ဆၣ်သနာ်က့ ယတသ့ၣ်ညါအမံၤဘၣ်. ယယၢၤထီၣ် ယကကိးထီၣ်န့ၢ်အမံၤန့ၣ် ယကိးထီၣ်တသ့ဘၣ်. ယကိးတဘၣ်ဘၣ်. အဃိန့ၣ်ကတဲ, ပှၤလၢယယၢၤထီၣ်အမံၤသ့ၣ်တဖၣ်န့ၣ် သုဟ့ၣ်လီၤတ့ၢ်လံလၢတုၤတၢ်, တဘျီန့ၣ် သုဟ့ၣ်လီၤတ့ၢ်တုၤတၢ်လံ. ဘၣ်ဆၣ်သနာ်က့ အခဲအံၤသုလဲၤအိၣ်လၢထံချၢကီၢ်ချၢ, ယၤနာ်က့ ယဟဲအိၣ်ထံချၢကီၢ်ချၢလီၤ. အဃိ တၢ်ဒုးလၢထံလီၢ်ကီၢ်ပူၤတၢ်ဒုး, ဒံၣ်မီဆိလွဲၢ်ကီၢ်မိၢ်ဘျဲၣ်တၢ်ဒုးန့ၣ် တမ့ၢ်တၢ်ဒုးကလီကလးဘၣ်. ပဝဲပဒုးတၢ်မၤဟါန့ၣ် ယိယိလ့လီၤ. အခဲအံၤ တၢ်ဒုးဒ်အံၤ ပတဒုးဘူးဘၣ်. တၢ်မိၣ်က့ၤဒုးနီၢ်သး တၢ်ဒုးဒ်န့ၣ် နမ့ၢ်စံးနာ်က့ သးမံလီၤ. တၢ်ဒုးဝဲန့ၣ်မ့ၢ်တၢ်ဒုးလၢစံၣ်စိၤနုာ်အမ့ၢ်အတီ. အဃိန့ၣ် တၢ်ဒုးဒ်န့ၣ် ပဝဲပမ့ၢ်ဒုးဘၣ် ယမ့ၢ်ဒုးဘၣ်န့ၣ် ယစံးသးမံလီၤ. အဃိန့ၣ် ပတဒုးဘၣ်ဘၣ်, ပဟးအိၣ်လၢထံချၢကီၢ်ချၢ, ပမ့ၢ်သုးဖိလီၢ်လံၤ, သုးခိၣ်ဘၣ်ဆၣ်သနာ်က့န့ၣ် တလိၣ်လၢ ပအဲၣ်ဒိးက့ၤဒုး, ဘၣ်ဆၣ်သနာ်က့ ပက့ၤတတုၤက့ၤတစ့, ခီဖျိလၢကျဲအါမံၤအါမျိုး အဃိန့ၣ် ပက့ၤတတုၤက့ၤတစ့ဘၣ်. အဃိန့ၣ် သုးဖိလီၢ်လံၤလၢဟးအိၣ်ထံချၢကီၢ်ချၢန့ၣ် တၢ်တိစၢၤမၤစၢၤန့ၣ် ထံဖိကီၢ်ဖိမ့ၢ်တိစၢၤမၤစၢၤ ထံဖိကီၢ်ဖိမ့ၢ်ဟ့ၣ်တပီၢ်န့ၣ် ပဝဲသုးဖိလီၢ်လံၤသုးခိၣ်ရၢန့ၣ် ကဘၣ်ဟ့ၣ်ခံပီၢ် နၢ်ဟူဧါ, မ့ၢ်ယတၢ်ဆီၣ်ထွဲ ယတၢ်မိၣ်န့ၢ်သးလီ တၢ်မၤစၢၤန့ၣ် တမ့ၢ်ပှၤဂုၤပှၤဂၤအဂီၢ်ဘၣ်. အခဲအံၤပှၤဒုးတၢ်န့ၣ် အါတက့ၢ်ဒၣ်ထံဖိကီၢ်ဖိလီၤ. အဃိန့ၣ် ထံဖိကီၢ်ဖိဒုးတၢ်ခဲအံၤန့ၣ် ဟီၣ်ခိၣ်ဒီဖျၢၣ်သ့ၣ်ညါ, အဒုးဒံးတၢ်တလါခံလါ, အနံၣ်မးတပှဲၤဒံးတဘၣ်. အလီၢ်လၢလၢပဝဲပဒုးတၢ်နံၣ် 20, 30, 40, 50. အဃိန့ၣ် ပဝဲလၢအမ့ၢ်သုးလီၢ်လံၤသ့ၣ်တဖၣ် ပတၢ်လဲၤခီဖျိ, ပတၢ်ထံၣ်တၢ်နၢ်ပၢၢ်လၢအဝဲအဖီခိၣ် ပကဘၣ်ထံၣ်ဒ်လဲၣ်, ပကဘၣ်နၢ်ပၢၢ်ဒ်လဲၣ်, ပကဘၣ်အဲၣ်ဆၢက့ၤအီၤဒ်လဲၣ်, ပကဘၣ်ဟ့ၣ်ဆၢက့ၤအတၢ်တူၢ်ဆါခီၣ်ဆါဆါလၢမုၢ်မဆါတနံၤဒ်လဲၣ်. အခါန့ၣ်မ့ၢ်လၢ သုးဖိလီၢ်လံၤလၢအလဲၤအိၣ်ထံချၢကီၢ်ချၢသ့ၣ်တဖၣ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤတုၤ တၢ်တိစၢၤမၤစၢၤ ဝံခိၣ်ဒိၣ်ခံဃၢတဂ့ၤ. လၢတဘျီတအိၣ်လၢသုထံလီၢ်ကီၢ်ပူၤန့ၣ် ပှၤကိးနၤလၢသုးခိၣ် ဗိုလ်မှူး ဗိုလ်ချုပ် တၢ်သ့ၣ်တဖၣ်န့ၣ် လဲၤတက့ၢ်, ပာ်ဃၢသုခံတဂ့ၤ. မ့ၢ်သ့မ့ၢ်ဘၣ် ဆီၣ်တခူထီၣ်ထံဖိကီၢ်ဖိခံ တဲနၢ်ပၢၢ်အီၤ တၢ်လၢတဲခဲအံၤန့ၣ် ယမ့ၢ်တဲအဂ့ၢ်န့ၣ် လၢာ်တန့ၢ်ကတၢၢ်တသ့ဘၣ်. တၢ်ဒုးတၢ်ယၤခဲန့ၣ် ယၤတဘီကၢ်နီၣ် ယအိၣ်ဖဲအံၤန့ၣ် ယစုကိၢ်ကွံခီၣ်ကိၢ်ကွံ ဘၣ်ဆၣ်သနာ်က့ ဒ်သိးယစုအကၤကသံအဂီၢ်န့ၣ် ဒ်သိးယစုအကၤကသံအဂီၢ်န့ၣ် ယကဘၣ်ဟ့ၣ်လီၤတိၢ်မၤဘူၣ်မၤတီၢ်တၢ်တိစၢၤမၤစၢၤလၢအမ့ၢ်ကျိၣ်စ့တကဲတမှဲလီၤ. ဖဲန့ၣ်မး ယစုအခီၣ်အကၤကသံကွံာ်မး. အဃိန့ၣ် ပုၢ်ဖိဝဲၢ်ဖိ တံၤဖိသကိးဖိ သုးခိၣ်လီၢ်လံၤလၢအနၢ်မဲာ်ကံနၢ်မဲာ်ကံလၢအအိၣ်ထံချၢကီၢ်ချၢ မၤစံသုစုအကၤတက့ၢ်နီၤ. အဃိန့ၣ် တမ့ၢ်ယအူကလံၤဘၣ်. ယထံဖိကီၢ်ဖိလီၤ. ယၤန့ၣ် ယဒိၣ်ထီၣ်လၢထံဖိကီၢ်ဖိအကပၢၤကဝါလီၤ. ယဒိၣ်ထီၣ်လၢထံဖိကီၢ်ဖိအမဲာ်ထံလီၤ. ယကဲသုးဖိဆၢကတီၢ် ယအိၣ် 14 နံၣ်, တုၤလၢယမါအိၣ်ယဖိအိၣ်န့ၣ် ယအီဒၣ်ထံဖိကီၢ်ဖိတၢ်လီၤ. မ့တမ့ၢ်လၢထံဖိကီၢ်ဖိအဃိန့ၣ် ယအိၣ်မူတသ့ဘၣ်. အဃိန့ၣ် ပကဘၣ်နၢ်ပၢၢ်, ယဟဲအိၣ်ဒိခါတဲာ်နာ်က့ ယအီၣ်မတၤတၢ်လီၤ. ယအီတၢ်ကရၢကရိတၢ်လီၤ. ယဟံၣ်ဖိဃီဖိ အီၣ်ဘၣ်အီဘၣ်, မ့ၢ်လၢ ပဒိၣ်ကရံၣ်နံၣ် ပဒိၣ်ပပှၢ်အတၢ်ပၢတၢ်ဆှၢအဃိ, ပအိၣ်လၢဒိခါတဲာ်န့ၣ် ပတအိၣ်ဝံၤအိၣ်စ့ဘၣ်. ပဒိၣ်ပပှၢ်ကွၢ် သုးကျဲၤန့ၣ် ပှၤလၢအဂ့ၤကတၢၢ်, ပအီၣ်ဘၣ်ညၣ်အုၣ်မ့ၢ် အီၣ်ဘၣ်ကလဲာ်ပဲမ့ၢ် တၢ်ဝဲအံၤန့ၣ်မ့ၢ်ဒၣ် ကရံၣ်နံၣ်ပဒိၣ်ပပှၢ်စးထီၣ်န့ၢ်ပှၤအခီၣ်ထံးလီၤ. အဃိန့ၣ် တလိၣ်သးပ့ၤနီၣ်ပဒိၣ်ပပှၢ်အဘျုးအဖှိၣ်ဘၣ်, တလိၣ်သးပ့ၤနီၣ်ထံဖိကီၢ်ဖိအဘျုးအဖှိၣ်ဘၣ်. ထံဖိကီၢ်ဖိအတၢ်အဲၣ်ပှၤဒီး ခိၣ်နၢ်အတၢ်အဲၣ်ပှၤ, ပဝဲပတူၢ်ဆါပသးန့ၣ် မ့ၢ်တၢ်တမံၤဃီ မ့ၢ်တၢ်လၢပဖံးသကိးမၤသကိး. အဃိန့ၣ် ခဲအံၤပဟဲတုၤလၢထံချၢကီၢ်ချၢအါဒံအါဂၤလံ. ထံလီၢ်ကီၢ်ပူၤခဲအံၤတၢ် ဆူၣ်မဲာ်ကဲမဲာ်ဘၣ် ပှၤဖှီၣ်ဖိယာ်ဖိလၢအမၤလၢဂီၤ အီၣ်လၢဟါ မုၣ်ကမဲဖိဃဲသ့ၣ်တဖၣ်နီၢ်ဆါ ဘၣ်ဒုးတၢ် ဘၣ်ကွၢ်ဆၢၣ်မဲာ်တၢ်သံတၢ်ပှၢ် တၢ်သွံၣ်တၢ်ကၠီ တၢ်မံတၢ်ဂဲၤ တၢ်အီၣ်တၢ်အီ တၢ်ဆူးတၢ်ဆါခဲလၢာ်ခဲဆ့ အဃိန့ၣ် ပဟးအိၣ်ထံချၢကီၢ်ချၢန့ၣ် ပတၢ်မုာ်ထဲလဲၣ်. ပအိၣ်လၢထံလီၢ်ကီၢ်ပူၤဒၣ် စဲးဘ့ၣ်မးပပှ့ၤတန့ၢ်ဘၣ်, ပဟဲအိၣ်ဖဲပကါအိၣ်တခိၣ်ခိၣ်ခံခိၣ်ခိၣ်, တပီၢ်ခံပီၢ်, ခံပီၢ်ဆၢပီၢ်, တမ့ၢ်တၢ်နီတမံၤဘၣ်. ပမ့ၢ်ပာ်လီၤန့ၣ် ပတလီၤဒိလၢအဃိဘၣ်. အဃိန့ၣ် မၤဆူၣ်ဆူၣ်ဟီ တလိၣ်သးဆံးဆါဝီဘၣ်. သုးဖိလီၢ်လံၤလၢအလဲၤအိၣ်ထံချၢကီၢ်ချၢသ့ၣ်တဖၣ်န့ၣ် ထံဖိကီၢ်ဖိမ့ၢ်ဂ့ၤ သုးမုၢ်သံၣ်ဖိမ့ၢ်ဂ့ၤ လဲၤအိၣ်ထံချၢကီၢ်ချၢန့ၣ် ပကဲလုၢ်ထံဖိကီၢ်ဖိခဲလၢာ်ခဲဆ့လီၤ. ယမ့ၢ်ကိးထီၣ်ယၢၤထီၣ်အမံၤန့ၣ် လၢာ်တန့ၢ်ကတၢၢ်တသ့ဘၣ်. ခိၣ်နၢ်မ့ၢ်ဂ့ၤ သုးဖိမ့ၢ်ဂ့ၤ, ပှၤန့ၣ် လဲၤအိၣ်စဲးထီၣ်အမဲရကၤ အီစထြ့လယါ ဖ့ၣ်လၣ် အိၣ်ဒီဒူၣ် ကိးထီၣ်အမံၤတလၢာ်ဘၣ်. အဃိန့ၣ် တၢ်တိစၢၤမၤစၢၤန့ၣ် ပကဘၣ်တိစၢၤမၤစၢၤလီၤ. တဘျီပအိၣ်တ့ၢ်လၢ ပမၤတ့ၢ်လၢပဂံၢ်ပဘါ ပဟ့ၣ်လီၤတ့ၢ်ပသး, တဘျီတနီၤနီၤဒီး ကဝံကျိဆးဝါဆး ကဝံတိၢ်ဘီမနုၤမတၤလၢအလိၤ အိၣ်ဒံးတနီၤ ဘၣ်ဆၣ်သနာ်က့ တလိၣ်သးဆံးဆါအဂီၢ်ဘၣ်. ထံဖိကီၢ်ဖိဒုးတၢ်ခဲအံၤန့ၣ် အဒုးလၢပဝဲပဂီၢ်လီၤ. တမ့ၢ်ပှၤဂုၤပှၤဂၤအဂီၢ်ဘၣ်, အဒုးတၢ်လၢပဝဲပဖိပလံၤအဂီၢ်လီၤ. ထံမ့ၢ်မုၢ်ကီၢ်မ့ၢ်ပၢၢ်န့ၣ် မုၢ်တနံၤန့ၣ် ပဖိပလံၤန့ၣ် ကက့ၤဃုသ့ၣ်ညါက့ၤ အီ ယပၢ်သဝီအိၣ်လၢဖဲလဲၣ်, အီ ယမိၢ်သဝီအိၣ်လၢဖဲလဲၣ်, အီ ယဖုအသဝီအိၣ်လၢဖဲလဲၣ်, အဝဲကက့ၤဃုသ့ၣ်ညါက့ၤလီၤ. အဃိန့ၣ် တလိၣ်သးဆံးဆါအဂီၢ်ဘၣ်, ဘၣ်ဃးလၢတၢ်တိစၢၤမၤစၢၤန့ၣ် ဒ်လဲၣ်ဒ်လဲၣ်, နလဲၤအိၣ်ကလီကီၢ်ထဲလဲၣ်, နကဲမိၢ်ကဲပၢ်လၢနမ့ၢ်သံန့ၣ် နဖိနလံၤဒ်လဲၣ်ဒ်လဲၣ်, အဝဲကက့ၤဃုက့ၤနဒူၣ်နသဝီ, ကက့ၤဟး, ကက့ၤသံကွၢ်က့ၤဝဲအထံကီၢ်, ကက့ၤဃုဝဲအဘူးတံၢ်ဆွေမျိုး, ကက့ၤဃုဝဲ ယပၢ်သဝီဖဲလဲၣ်, ယမိၢ်သဝီဖဲလဲၣ်, ယဖံသဝီဖဲလဲၣ်, လၢညါယမိၢ်ယပၢ်မၤတၢ်မနုၤလဲၣ်, အတၢ်စံၣ်စိၤတဲစိၤဒ်ဧါ, ဒီးကက့ၤဃုသ့ၣ်ညါဝဲအမျိုးမျိုးအကလုာ်, အဃိန့ၣ် ပဝဲပဟးအိၣ်ထံချၢကီၢ်ချၢန့ၣ် တၢ်တိစၢၤမၤစၢၤန့ၣ်မၤဟီ ထံမ့ၢ်မုၢ်ကီၢ်မ့ၢ်ပၢၢ်န့ၣ် ဒ်လဲၣ်ဒ်လဲၣ် ပဖိပလံၤန့ၣ်က့ၤဟးက့ၤလီၤ. တဘၣ်ဆိကမိၣ်လၢထံမ့ၢ်မုၢ်ကီၢ်မ့ၢ်ပၢၢ်န့ၣ် ပတက့ၤတတုာ်ဘၣ်တဘၣ်ဆိကမိၣ်တဂ့ၤ. ဒီးတဘၣ်ဆိကမိၣ်လၢကရ့ၣ်နံၣ်ကီၢ်န့ၣ် အတန့ၢ်ဘၣ်န့ၣ် တဘၣ်ဆိကမိၣ်တဂ့ၤ. အခဲအံၤန့ၣ် ပှၤဒုးတၢ်န့ၣ် သဝီဖိနာ်က့ဒုးတၢ်, ကရ့ၣ်နံၣ်နာ်က့ဒုး, ကလလတနာ်က့ဒုး, ကယၤပံၤတ့နာ်က့ဒုး, ဆၣ်ဝါနာ်က့ဒုး, လၢတၢ်သးတဖျၢၣ်ဃီပူၤ ပာ်ဖှိၣ်ထီၣ်ဝဲအသးလံ. အဃိပဝဲပဟးအိၣ်ထံချၢကီၢ်ချၢနာ်က့ ပကဘၣ်ပာ်ဖှိၣ်ထီၣ်သး, ပှၤကညီမ့ၢ်ဂ့ၤ, ဘှဲမ့ၢ်ဂ့ၤ, ကယၤမ့ၢ်ဂ့ၤ, ပဒၣ်မ့ၢ်ဂ့ၤ, ပမ့ၢ်ဒၣ်ကရ့ၣ်နံၣ်ဖိ ပကဘၣ်ပာ်လီၤပသးဒံး လၢတၢ်သးတဖျၢၣ်ဃီပူၤ, တိစၢၤမၤစၢၤ, မုၢ်မဆါတနံၤထံဖိကီၢ်ဖိ အဒုးတၢ်တနီၤဒုး, အဃ့ၢ်မှံဟးဖျိးတနီၤဃ့ၢ်မှံဟးဖျိး, သုထံၣ်လၢသုမဲာ်လီၤ. သုတထံၣ်လၢသုမဲာ်န့ၣ် တအိၣ်နီတဂၤဘၣ်, သုကွၢ်နုာ်သုဖိပူၤန့ၣ် သုထံၣ်ကိးဂၤဒဲးလီၤ. အဃိန့ၣ် ဘၣ်ဃးလၢတၢ်တိစၢၤမၤစၢၤန့ၣ် ပာ်သူၣ်ပာ်သးကိးဒံနီၢ်ဂၤဒဲး, ဒိၣ်တဂၤတုၤလၢဆံးတဂၤ, ဆံးတဂၤမ့ၢ်တနၢ်ပၢၢ်ဒီး အဒိၣ်ရၢဒုးနၢ်ပၢၢ်အီၤ, တၢ်ဝဲန့ၣ်မ့ၢ်ယအဲၣ်ဒိးဒုးသ့ၣ်နီၣ်သုမး. ဒီးတနီၤနီၤ, ထံဖိကီၢ်ဖိတနီၤနီၤ, ထံဖိကီၢ်ဖိတနီၤနီၤမ့ၢ်ဂ့ၤ, ခိၣ်နၢ်တနီၤ တဘျီသုအိၣ်လၢ သုထံသုကီၢ်, ခိၣ်နၢ် တဲဆူတဲဆါသုအိၣ်, ပကဒဲကဒဲတဲဆူတဲဆါလိာ်သးအိၣ်, ဘၣ်ဆၣ်သနာ်က့ တၢ်ဝဲအံၤန့ၣ် တလိၣ်ပာ်နုာ်လၢပခိၣ်နူာ်ပူၤ တလိၣ်ပာ်နုာ်လၢပသးပူၤဘၣ်. တၢ်ဝဲအံၤသ့ၣ်တဖၣ် အဘျုးအဖှိၣ်အခီပညီတအိၣ်တၢ်နီတမံၤဘၣ်. ပမ့ၢ်မၤစၢၤတၢ်န့ၣ် တမ့ၢ်လၢပမၤစၢၤ ပှၤလၢအတဲဆူတဲဆါပှၤဘၣ်. ပမၤစၢၤတၢ်န့ၣ် ပမၤစၢၤလၢ ပထံဖိကီၢ်ဖိအဂီၢ်, ဒ်သိးပထံပကီၢ် ကန့ၢ်က့ၤတၢ်သဘျ့အဂီၢ်, ပထံပကီၢ်ကကဲက့ၤတၢ်သဘျ့အဂီၢ်. အဃိန့ၣ် ပကဘၣ် တၢ်ဖံးတၢ်မၤတခါတခါန့ၣ် ပမ့ၢ်မၤန့ၣ် ပကဘၣ်ဆိကမိၣ်လီၤတံၢ်လီၤဆဲး, တဘၣ်ထံၣ်ကဒံကဒါတၢ်တဂ့ၤ. နမ့ၢ်ထံၣ်ကဒံကဒါတၢ်န့ၣ် အခီပညီလၢသုဂီၢ်တအိၣ်ဘၣ်. နမ့ၢ်ကဲခိၣ်ကဲနၢ်နာ်က့ နက ပာ်ဒိၣ်ပာ်ထီတသး နကတဲကမိၣ်ကမၣ်ပှၤအိၣ်က့ၤလီၤ. ဒီးထံဖိကီၢ်ဖိတနီၤနီၤ, ထံဖိကီၢ်ဖိတနီၤမ့ၢ်ဂ့ၤ, သုးမုၢ်သံၣ်ဘိ, သုးမုၢ်သံၣ်ဘိမ့ၢ်ဂ့ၤ, ခိၣ်နၢ်လီၢ်လံၤမ့ၢ်ဂ့ၤန့ၣ်, အဝဲကထံၣ်တၢ်အါမံၤအါမံၤ, တနီၤနီၤကတဲလၢ အိ တလိၣ်ဆၢက့ဘၣ်, ဆၢက့ခဲကဘၣ်မနုၤမနုၤ, တနီၤနီၤခိၣ်နၢ်အီၣ်ဘၣ်မနုၤအီၣ်, တၢ်ခါန့ၣ်တလိၣ်ဘၣ်, တဘၣ်ဃးနၤဘၣ်, တၢ်ဟ့ၣ်န့ၣ်ဟ့ၣ်အီၤ, လံာ်စီဆှံပူၤပာ်ဖျါဒ်လဲၣ်, ဟ့ၣ်တၢ်န့ၣ်ဘၣ်ဆိၣ်ဂ့ၤအါန့ၢ်ဒ်ဒိးန့ၢ်တၢ်ဒ်နီၤ. အဃိန့ၣ် တၢ်ဟ့ၣ်န့ၣ်ဟ့ၣ်အီၤ, နမူသုမူသုဒါသုဟ့ၣ်လီၤ. ခိၣ်နၢ်လၢအအိၣ်ထံလီၢ်ကီၢ်ပူၤသ့ၣ်တဖၣ်န့ၣ် ကွၢ်ဖဲအသးမၤ အတၢ်အၢၣ်လီၤဒီးအကစၢ်န့ၣ် ကဘၣ်သ့ၣ်ညါဝဲလီၤ. မ့ၢ်တသ့ၣ်ညါဝဲန့ၣ် အကစၢ်ဒီးအတၢ်ဝံ တလိၣ်လၢပတဝံစၢၤလၢၤအီၤဘၣ်. ပဝဲပမၤလၢအဂ့ၤကတၢၢ်လံ. အဝဲအတၢ်အၢၣ်လီၤဒီး အတၢ်ဖံးတၢ်မၤဒီးအတၢ်စံးတၢ်ကတိၤဒီးအတၢ်အၢၣ်လီၤန့ၣ် ထီဘိအဝဲကသ့ၣ်နီၣ်လီၤ. မ့ၢ်တသ့ၣ်နီၣ်ဝဲန့ၣ် အခါအကစၢ်ဒီးအတၢ်ဝံလီၤ. နမၤတၢ်ဂ့ၤတၢ်ဂ့ၤပိာ်နခံလီၤ. နမၤတၢ်အၢတၢ်အၢလူၤနခံလီၤ. အဃိန့ၣ် တလိၣ်တၢ်စံးတၢ်ကီဘၣ် ပုၢ်ဝဲၢ်လၢအဟးအိၣ်ထံချၢကီၢ်ချၢသ့ၣ်တဖၣ် အခဲအံၤထံဖိကီၢ်ဖိ ဘၣ်နးဘၣ်ဖှီၣ်, သုးမုၢ်သံၣ်ဘိ ဘၣ်နးဘၣ်ဖှီၣ်, ခိၣ်နၢ်ဘၣ်ဟူးဘၣ်ဂဲၤ, လီၤဘှံးလီၤတီၤခဲလၢာ်ခဲဆ့လီၤ. တမ့ၢ်လီၤဘှံးလီၤတီၤထဲ ထံဖိကီၢ်ဖိဘၣ်, တမ့ၢ်လီၤဘှံးလီၤတီၤထဲ ကရ့ၣ်နံၣ်ပဒိၣ်ပပှၢ်ဘၣ်, တမ့ၢ်လီၤဘှံးလီၤတီၤထဲ ကရ့ၣ်နံၣ်သုးဖိသံၣ်ဖိဘၣ်, လီၤဘှံးလီၤတီၤခဲလၢာ်ခဲဆ့လီၤ. ကလလသး အသုးဖိနာ်က့လီၤဘှံး, ကယၤပံတ့ အသုးဖိနာ်က့လီၤဘှံး, ကရ့ၣ်နံၣ်သုးဖိနာ်က့လီၤဘှံး, ထံဖိကီၢ်ဖိ လီၤဘှံး, ဘၣ်ကွၢ်ဆၢၣ်မဲာ်တၢ်အီၣ်တၢ်အီ, တၢ်ဆူးတၢ်ဆါ, ဘၣ်ကွၢ်ဆၢၣ်မဲာ်တၢ်ခဲလၢာ်ခဲဆ့, နီၣ်ဂံၢ်တၢ, ထံဖိကီၢ်ဖိ, ယၤန့ၣ် ထံဖိကီၢ်ဖိန့ၣ် လၢယတၢ်မူပူၤန့ၣ် ယပာ်နီၣ်ဂံၢ်တၢလီၤ. ဘၣ်မနုၤလဲၣ် ယဒိၣ်ထီၣ်လၢအဝဲအကပၢၤကဝါလီၤ. မ့တမ့ၢ်လၢထံဖိကီၢ်ဖိန့ၣ် ယကဲပှၤကညီတသ့ဘၣ် ယတဲနၤလိၤလိၤလီၤ. အဃိန့ၣ် ထံဖိကီၢ်ဖိအဒုး လ့ၤတက့ၢ်တသးပ့ၤနီၣ်ဘၣ်. ပှၤမ့ၢ်ဟ့ၣ်လီၤတပီၢ် ယဟ့ၣ်လီၤခံပီၢ် ယတဲလိၤလိၤလီၤ. ယမ့ၢ်ဟ့ၣ်လီၤခံပီၢ်နာ်က့ နဆိကမိၣ်ယလီၤဒိၣ်မ့ၢ်ဧါ, ယတလီၤဒိၣ်ဘၣ်. နပာ်စ့ၢ်နတၢ်ပာ်မၤတၢ်မနုၤလဲၣ်. နဟူအပာ်စ့ၢ်မၤမတၤဒ်လဲၣ်. နကဲပှၤခရံာ်ဖိနဘူၣ်ထီၣ်ဘါယွၤ, သရၣ်သရၣ်သမါထီၣ် ဟီသရၣ်နၤ, တၢ်လၢလံာ်စီဆှံပူၤ, သုကနၣ်, တၢ်လုၢ်ဒိၣ်ပှ့ၤဒိၣ်န့ၣ် နကဘၣ်ပာ်လုၢ်ပာ်ပှ့ၤဧါ. တၢ်လၢကျိၣ်စ့န့ၣ် မၤဟးဂီၤပှၤကညီ, အအိၣ်အါတလၢဒီးတဂ့ၤ, အအိၣ်စှၤတလၢဒီးတဂ့ၤ, ပကဘၣ်ပဲာ်ထံနီၤဖး ပကဘၣ်ဆိကမိၣ်လီၤတံၢ်လီၤဆဲး. တၢ်လုၢ်ဒိၣ်ပှ့ၤဒိၣ်ကျိၣ်စ့နပာ်ဒိၣ်အါတလၢန့ၣ်တဂ့ၤဘၣ်. နမ့ၢ်စံးန့ၣ် နက့ၤကၠိၣ်တသ့ဘၣ်. နမ့ၢ်စံးန့ၣ် နလီၢ်လီၤလွံၢ်ပျၢ်တထါလီၤ, လၢဟီၣ်ခိၣ်ဖီလာ်န့ၣ်. အဃိန့ၣ် တလိၣ်သးဆံးသးဂီၤဘၣ်. တၢ်မၤစၢၤန့ၣ်မၤစၢၤ. ပခိၣ်ပနၢ် လၢအလဲၤအိၣ်ထံချၢကီၢ်ချၢသ့ၣ်တဖၣ် ကဘၣ်ဟံးစုနဲၣ်ကျဲ ဖိဒံဖိသၣ်, ဖိဒံဖိသၣ် လၢအအိၣ်အမဲရကၤမ့ၢ်ဂ့ၤ, အီစထြ့လယါမ့ၢ်ဂ့ၤ, သုပာ်ဆူၣ်လိာ်သုသး သုဂံၢ်သုဘါထဲလဲၣ်န့ၣ် ယသ့ၣ်ညါလီၤ. သုဃုကျဲဃုကပူၤ, သုမၤတၢ်ဆါတၢ်ပှ့ၤ, အမ့ၢ်န့ၢ်န့ၣ် သုဆှၢလၢကီၢ်ပူၤ ယသ့ၣ်ညါလီၤ. အမဲရကၤမ့ၢ်ဂ့ၤ အီစထြ့လယါမ့ၢ်ဂ့ၤန့ၣ် သူၣ်စၢ်တၢ်ဘီၣ်ဟူးဂဲၤဒ်လဲၣ်န့ၣ် ယသ့ၣ်ညါခဲလၢာ်ခဲဆ့. အဝဲဒုးသ့ၣ်ညါယၤလီၤ. အဝဲပာ်လုၢ်ပာ်ပှ့ၤယၤ, အမၤတၢ်ဒ်လဲၣ်န့ၣ် ဒုးသ့ၣ်ညါယၤ. အဃိန့ၣ် ပကဘၣ်ဃုဒ်သိးဖိဒံဖိသၣ်, ဖိဒံဖိသၣ်ခဲန့ၣ် ဃုဝဲဒိၣ်မး, ထံချၢကီၢ်ချၢလၢဖိဒံဖိသၣ်မ့ၢ်ဃု, ထံလီၢ်ကီၢ်ပူၤလၢဖိဒံဖိသၣ်သ့ၣ်တဖၣ်န့ၣ်က့ဃု, ကလလသလူငယ်နီၤ, ကလလသလူငယ်, ကရ့ၣ်နံၣ်လူငယ်, ပှၤရဲၣ်န့ၣ်မ့ၢ်ပှၤမၤဃူမၤဖိးက့ၤဝဲ မတၤလဲၣ် သုထံၣ်သုသ့ၣ်ညါလီၤ. အခဲန့ၣ် ကလလသလူငယ်, ကရ့ၣ်နံၣ်လူငယ်, ကယၤပံၤတ့လူငယ်, ကယဲၢ်လူငယ်ရဲၣ်န့ၣ် အဝဲထၢဖှိၣ်ဝးဖှိၣ် မၤဃူမၤဖိးဝဲ မိၢ်ပၢ်ဖံဖုခိၣ်နၢ်ခဲလၢာ်ခဲဆ့သ့ၣ်တဖၣ်. အဃိန့ၣ် အခဲအံၤ လၢတၢ်သးတဖျၢၣ်ဃီလၢ ကီၢ်ပယီၤပူၤ သူၣ်စၢ်တၢ်ဘီၣ် ကလလသလူငယ်ဒီး ကရ့ၣ်နံၣ်လူငယ်ပာ်ဖှိၣ်သးအဃိ ထၢဖှိၣ်ဝးဖှိၣ်ဂ့ၤဝဲ ကလလသခိၣ်နၢ်ဒီး ကရ့ၣ်နံၣ်ခိၣ်နၢ်ဒီး ကယၤပံၤတ့ခိၣ်နၢ်ဒီး ကယီနံၣ်ခိၣ်နၢ်, ခိၣ်နၢ်ခဲလၢာ်န့ၣ် လၢတၢ်သးတဖျၢၣ်ဃီပူၤခဲအံၤ ဒူသကိးပယီၤလံ. အခဲအံၤမ့ၢ်တၢ်ဂ့ၤကတၢၢ် ဒ်သိးပတၢ်မိၣ်န့ၢ်သးလီၤ. လွဲၢ်ကီၢ်, ဒံၣ်မီဆိ, ဖရူဆို, မိၢ်ဘဲ, ဟီၣ်ခိၣ်ဒီဖျၢၣ်သ့ၣ်ညါလံ. ပှၤစံၣ်ညါလီၤဒ်လဲၣ် သုနၢ်ဟူလီၤ. မ့ၢ်သုဂံၢ်သုဘါလီၤ. သုးခိၣ်ဆ့သူၣ်သံလံ. ပှၤဒုးသးခဲအံၤန့ၣ် သုမုၢ်ဒိၣ်ပၢ်, ယတဲတၢ်ဒီး ဘိၣ်မုၢ်အမှံ, ဘိၣ်မုၢ်အမှံ ဒုးသ့ၣ်ညါယၤ, တၢ်ယတ့ သံတဂၤခံဂၤလံ, တၢ်ယန့ၢ်သံတဂၤခံဂၤလံ, ကီၢ်ရ့ၣ်စုဖိနာ်က့သံလံ, တဘၣ်ဆိကမိၣ်လၢကရ့ၣ်နံၣ်စုဖိတပာ်တဂ့ၤ, ကရ့ၣ်နံၣ်စုဖိပာ်, ကလလသစုဖိပာ်, ကယၤပံၤတ့စုဖိပာ်, ကယီနံၣ်ပာ်, နဂါပာ်, ပာ်ခဲလၢာ်ခဲဆ့လီၤ. တလိၣ်သးဆံးသးဂီၤဘၣ်. လၢသူၣ်ဂ့ၢ်သးကျိၤတခီနာ်က့ မၤလံဝဲလံ, တၢ်တိစၢၤမၤစၢၤလီၤလံ. ပှၤမၤတၢ်လၢကစၢ်ယွၤတၢ်ဖံးတၢ်မၤသ့ၣ်တဖၣ်နာ်က့ ယနၢ်ဟူ, ယသ့ၣ်ညါ, အထၢဝဲဒိၣ်မးဘူးဒ်လဲၣ်, အဟ့ၣ်လီၤဝဲလံာ်ဒၢဒ်လဲၣ်, အမၤလံဝဲလံ, ယသ့ၣ်ညါလီၤ. ပဝဲဖ့ၣ်လၣ်နာ်က့ ပမၤလံ. တခါလၢအလီၢ် ပကဘၣ်မၤ သူၣ်ဂ့ၢ်သးကျိၤဒီး လဲၤလၢသူၣ်ဂ့ၢ်သးကျိၤ, နီၢ်ခိတၢ်ဖံးတၢ်မၤဒီး လဲၤလၢနီၢ်ခိတၢ်ဖံးတၢ်မၤ, လၢထံလီၢ်ကီၢ်ပူၤန့ၣ် တၢ်လၢအလိၣ်န့ၣ် အိၣ်ဝဲအါမံၤအါမျိုး, အခဲအံၤ တၢ်လၢအရ့ဒိၣ်တၢ်လိၣ်အါဒိၣ်ကတၢၢ်န့ၣ်မ့ၢ်ဝဲဒၣ် မိၢ်ဂၤ ကသံၣ်ကသီ, တၢ်ဝဲအံၤမ့ၢ်တၢ်လိၣ်ဒိၣ်ကတၢၢ်, တၢ်ဂ့ၢ်တၢ်ကျိၤန့ၣ်သံကွၢ်, လၢထံလီၢ်ကီၢ်ပူၤန့ၣ် ယသံကွၢ်လီၤ. တၢ်လိၣ်ဒိၣ်ကတၢၢ်န့ၣ် မိၢ်ကၤဒီးကသံၣ်ကသီ, မ့မ့ၢ်လၢတၢ်အီၣ်တၢ်အီဒုး, တနံၤညါအံၤအဂီၢ်ဒုး တသ့ဖဲသ့ဒုး အီၣ်ဝဲသ့ အီဝဲသ့, ဟု, အံသၣ်မုၢ်သၣ်ကဒီးအူသိမနုၤမတၤတနံၤညါအံၤအဂီၢ်ဒုး, အဝဲအဂီၢ်ဒုး အိၣ်ဒံးလီၤ. အခဲအလိၣ်ဒိၣ်ကတၢၢ်ကသံၣ်ကသီ, ဒီးမိၢ်ဂၤအဝဲဘၣ်ဟးဃ့ၢ်အိၣ်လၢပှၤခိၣ်ပှၤလါ လၢပူၤလ့ပူၤ အဃိန့ၣ် တၢ်နမ့ၢ်ဟးဃ့ၢ်အိၣ်တၢ်ဒ်အံၤန့ၣ် အလိၣ်မနုၤလဲၣ်, အလိၣ်ကသံၣ်ကတီၤ, တၢ်မံတၢ်ဂဲၤတဘၣ်လီၢ်ဘၣ်စးဘၣ်, တၢ်တဘၣ်လီၢ်ဘၣ်စးတၢ်နီတမံၤဘၣ်. အဃိန့ၣ် လိၣ်ကသံၣ်ကတီၤ, ခိၣ်နၢ်လၢအိၣ်ထံလီၢ်ကပူၤနာ်က့ ပကၤသးထဲလဲၣ်, ယတဲတၢ်ဒီးအဝဲသ့ၣ်လီၤ. အဂုာ်ကျဲးစၢးဝဲဖးဒိၣ် ဘၣ်ဆၣ်သနာ်က့ တၢ်ကီတၢ်ခဲနာ်က့ ပထံၣ်တုၤပကွၢ်ဖျါလီၤ. ပအိၣ်လၢထံချၢကီၢ်ချၢနာ်က့ ပမ့မ့ၢ်ပှၤလၢအအဲၣ်ထံအဲၣ်ကီၢ် အဲၣ်ပှၤကလုာ်န့ၣ် တၢ်ကီတၢ်ခဲဒ်လဲၣ်န့ၣ် ပသ့ၣ်ညါလီၤ. အခဲအံၤကီၢ်ပယီၤတၢ်ကီတၢ်ခဲန့ၣ် ခိၣ်နၢ်လၢကရံၣ်နံၣ်ခိၣ်နၢ်ရၢန့ၣ် ကဘၣ်ကွၢ်ဆၢၣ်မဲာ်ဝဲတၢ်ကီတၢ်ခဲလၢအကတိၤစၢၤမၤစၢၤဝဲထံဖိကီၢ်ဖိန့ၣ် အတၢ်လိၣ်မနုၤလဲၣ်န့ၣ် အတၢ်ကီတၢ်ခဲအိၣ်ဒ်လဲၣ်န့ၣ် ယထံၣ်တုၤကွၢ်ဖျါခဲလၢာ်ခဲဆ့လီၤ. လၢကီၢ်ပယီၤပူၤန့ၣ် နဟးတသ့က့ၤတသ့လၢၤဘၣ်. လွဲၢ်ကီၢ်မိၢ်ဘဲဒံမီစိၤ, တၢ်ဝဲအံၤန့ၣ် နစ့ပယီၤမ့ၢ်အိၣ်လၢဟံၣ်ပူၤအကလီၢ် 10 မ့ၢ်ဂ့ၤ 20 မ့ၢ်ဂ့ၤ, နလဲၤပှ့ၤအီၣ်တၢ်ဒီး နလဲၤပှ့ၤတသ့, နလီကီအံသၣ်တဘိၣ်န့ၣ် လဲၤပှ့ၤတသ့, နလီကီသိတကိးန့ၣ် လဲၤပှ့ၤတသ့, နလီကီနဖိအကိာ်တထူၣ်န့ၣ် လဲၤပှ့ၤတသ့, ဘၣ်မနုၤလဲၣ်နသ့ၣ်ညါ, martial law အမိန့်ထုတ်ထားတယ်. အဃိန့ၣ် ပှၤလၢအဟးလီၤဒၢးဖီလာ်န့ၣ် ဘှီဝဲလီၤ. အဃိန့ၣ် တၢ်ကီတၢ်ခဲန့ၣ်မ့ၢ်ဒ်အံၤ, အဃိန့ၣ် ပုၢ်သ့ၣ်ဝဲၢ်သ့ၣ်, ပာ်သူၣ်ပာ်သးကိးဒံနီၢ်ဂၤဒဲး, တၢ်မၤစၢၤဒ်တလိၣ်ဘၣ် ဆှၢလီၤရူၤရူၤဟီ, လၢအလီၢ်အကျဲ, ဒီးနအိၣ်လၢထံဒိၣ်ကီၢ်လဲၢ်နာ်က့ နကဆှၢကျိၣ်စ့လၢယိၤကီၢ်န့ၣ် မ့ၢ်သု တၢ်ကီတၢ်ခဲလၢသုဂီၢ်, သုတၢ်အဲၣ်သုထံသုကီၢ်သုပှၤကလုာ်ဒ်အိၣ်ဖးဒိၣ်ညါ, ဘၣ်ဆၣ်ဒ်လဲၣ်ဒ်လဲၣ်ဂ့ၤန့ၣ်, တၢ်ကီတၢ်ခဲဒ် ပအိၣ်မူန့ၣ် ပအိၣ်မူလၢတၢ်ကီတၢ်ခဲအပူၤကိးဒံနီၢ်ဂၤဒဲးလီၤ. တၢ်ကီတၢ်မုာ်တၢ်ခုၣ်ဒီး တၢ်ကီတၢ်ခဲန့ၣ် အဝဲလဲၤသဃဲးလိာ်အသးလီၤ. အဃိန့ၣ် တလိၣ်တၢ်စံးတၢ်ကတိၤဘၣ်. တဘၣ်ဆိကမိၣ်လၢပဟးအိၣ်ထံဒိၣ်ကီၢ်လဲၢ်ပတၢ်မုာ်တဂ့ၤ. ထံဒိၣ်ကီၢ်လဲၢ်နီၤ, တမၤအသးဘၣ်, မ့ၢ်မၤအသးန့ၣ် နးဒိၣ်န့ၢ်ဒံး ကီၢ်ပယီၤဒံး. ကီၢ်ပယီၤန့ၣ် မ့ၢ်ကီၢ်ပယီၤလၢအပတီၢ်ဖုၣ်နီၢ်ဆါဒံး. ထံဒိၣ်ကီၢ်လဲၢ်ဒ်တကဲထီၣ်ဘၣ်, ကဲထီၣ်ကကွၢ်. နမၤတၢ်တသ့လၢတၢ်နီတမံၤဘၣ်. အဃိန့ၣ် ဟးအိၣ်န့ၣ်ဟးအိၣ် ဒိးနုာ်ဒိးနၢ် ဃုသ့ၣ်ညါဒံးတၢ်. တဘၣ်ဆိကမိၣ်လၢသုဟးအိၣ်ထံဒိၣ်ကီၢ်လဲၢ် မုၢ်လ့ ပူၤဒုၣ်ပူၤဒါလံ. သုအိၣ်အမဲရကၤတၢ်မၤသးဒ်လဲၣ် သုထံၣ်လၢသုမဲာ်လီၤ. တနံၣ်ပှၤသံထဲလဲၣ် သုသ့ၣ်ညါ, ပှၤသံန့ၣ်သံလၢတၢ်ဂ့ၢ်ဒ်လဲၣ် သုသ့ၣ်ညါ. သုအိၣ်အီစထြ့လယါ တနံၣ်တီၢ်ပူၤန့ၣ် ပှၤသံပှဲၤဂၤ သုသ့ၣ်ညါ, သုဖိဒံဖိသၣ်ရၢန့ၣ်, သုဃုသ့ၣ်ညါ, သုသ့ၣ်ညါခဲလၢာ်ခဲဆ့လီၤ. တနီၤသံလၢအသံလၢအခါသံလိာ်သး, တနီၤသံလၢတၢ်အီတၢ်အီ, သံအမျိုးမျိုးအကလုာ်, တဘၣ်ဆိကမိၣ်လၢထံဒိၣ်ကီၢ်လဲၢ်န့ၣ်အမုာ်တဂ့ၤ. အမဲရကၤအဂ့ၢ်န့ၣ် တမ့ၢ်လၢယသ့ၣ်ညါဘၣ်, ယသံကွၢ်ပှၤကညီ, ပှၤသံအမျိုးမျိုး သံလၢတၢ်မၤသံမၤဝီလိာ်သး လၢခါသံလိာ်သး ကျိဝဲမနုၤမတၤ, မ့မ့ၢ်ကီၢ်ဖံလၢ်ဒ်အအိၣ်ဒ်အိၣ် ဘၣ်ဆၣ်နကဲအိၣ်ကၢ်မး အမဲရကၤဒ်အါ အဃိန့ၣ် ပဟးအိၣ်လၢပှၤထံပှၤကီၢ်န့ၣ် အရ့ဒိၣ်ကတၢၢ်မ့ၢ်တၢ်မနုၤလဲၣ်. ဖိဒံဖိသၣ်မ့ၢ်ဂ့ၤ, သူၣ်ကံၢ်သးပှၢ်မ့ၢ်ဂ့ၤ, ပဟးအိၣ်လၢပှၤထံပှၤကီၢ်န့ၣ် တၢ်ရ့ဒိၣ်ကတၢၢ်မ့ၢ် ပကဘၣ်အိၣ်လၢ ပှၤထံပှၤကီၢ်အတၢ်သိၣ်တၢ်သီအဖီလာ် ဒီးပဝဲလၢပမ့ၢ်ကရ့ၣ်နံၣ်ဖိ ပဟဲဟးအိၣ်လၢထံချၢကီၢ်ချၢန့ၣ် ပမ့ၢ်ဒၣ်ပှၤဘၣ်ကီဘၣ်ခဲအဃိ ပဟဲတုၤလၢ ပှၤထံပှၤကီၢ် ဒီးပကဘၣ်အိၣ်မူဒ်သိးပှၤထံပှၤကီၢ်တၢ်သိၣ်တၢ်သီ တၢ်ဘျၢၣ်အသိး ပာ်ဃူပာ်ဖိးလိာ်သး အဲၣ်လိာ်ကွံလိာ်သုသး အိၣ်မူလၢအဂ့ၤကတၢၢ် ဒုးနဲၣ်ထီၣ် တၢ်ဒိဂ့ၤတဲာ်ဘၣ် လၢအဂ့ၤကတၢၢ် လၢထံလီၢ်ကီၢ်ပူၤ သုအိၣ်အမဲရကၤန့ၣ် အိၣ်ဃူအိၣ်ဖိး ဒ်သိးကရ့ၣ်နံၣ်အမံၤသုတဟးဂီၤအဂီၢ်န့ၣ် ပာ်ဃူပာ်ဖိးသုသး အိၣ်မူ ဒုးနဲၣ်ဖျါထီၣ်တကဲပဝး ဒိဂ့ၤတဲာ်ဘၣ်လၢအဂ့ၤကတၢၢ် ဒ်သိးပကရ့ၣ်နံၣ်အမံၤသုးတဟးဂီၤအဂီၢ်န့ၣ် ကဘၣ်မ့ၢ်စးပၠး ပကဘၣ်မၤစးပၠးလၢအဂ့ၤကတၢၢ် တၢ်လၢနဒိးအိၣ် နအဲၣ်ဒိးအိၣ်တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် အရ့ဒိၣ်ကတၢၢ်, နကဘၣ်အဲၣ်ထူအဲၣ်ယွၤ, နကဲပှၤခရံာ်ဖိ နကဘၣ်လဲၤဘူၣ်ထူဘါယွၤ ပာ်ဖျါသီၣ်ထါတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်သးတဖျၢၣ်ဃီ, ပကဘၣ်ဒုးနဲၣ်ဖျါထီၣ်ပဒိဂ့ၤတဲာ်ဘၣ်လၢအဂ့ၤကတၢၢ်လၢထံဒိၣ်ကီၢ်လဲၢ်အပူၤ, ပမ့မ့ၢ်ပှၤဘၣ်ကီဘၣ်ခဲဖိ, ပမ့မ့ၢ်ပှၤတသ့လံာ်သ့လဲၢ်ဘၣ်ဆၣ်သနာ်က့ ကစၢ်ယွၤအဲၣ်ပှၤထဲလဲၣ်, ကစၢ်ယွၤဆိၣ်ဂ့ၤပှၤထဲလဲၣ် ပတၢ်အိၣ်မူန့ၣ် ပဂံၢ်ထီၣ်ဒွးထီၣ်ဂ့ၤန့ၣ်, တၢ်လၢ တၢ်ကစၢ်ယွၤအဘျုးအဖှိၣ်လၢအဘၣ်ပှၤသ့ၣ်တဖၣ်န့ၣ် ပထံၣ်သ့ၣ်ညါလီၤ. အဃိန့ၣ် ဟးအိၣ်ပှၤထံပှၤကီၢ်န့ၣ် အိၣ်လၢတၢ်အဲၣ်တၢ်ကွံ အိၣ်လၢတၢ်ဃူတၢ်ဖိး, အိၣ်မူလၢတၢ်သိၣ်တၢ်သီ အဖီလာ် ပှၤကညီန့ၣ် အဂ့ၤန့ၢ်ဒၣ်တၢ်သိၣ်တၢ်သီလီၤ. ပဒိၣ်ထီၣ်န့ၢ်ဒၣ်တၢ်သိၣ်တၢ်သီလီၤ. ပဂ့ၤန့ၢ်တၢ်သိၣ်တၢ်သီလီၤ. သုမ့ၢ်တကနၣ်တၢ်သိၣ်တၢ်သီဘျီဒုး ဝံၤတၢ်လၢသုလုၢ်သုပှ့ၤတအိၣ်ဘၣ်. တၢ်လၢတၢ်သိၣ်တၢ်သီန့ၣ်မ့ၢ်ပှၤကညီအလုၢ်အပှ့ၤ အဒိၣ်ကတၢၢ်တခါ, နအိၣ်ပှၤထံပှၤကီၢ်, နမ့ၢ်တမၤ နမ့ၢ်တပာ်ဃုာ် နမ့ၢ်တအိၣ်တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် ပှၤကတဲနၤဒ်လဲၣ်. အိ ပှၤလၢကရ့ၣ်နံၣ်ဖိကျါဟဲဘျီဟဲ ဒုးအိၣ်ထီၣ်တၢ်သဘံၣ်သဘုၣ်တၢ်ကိၢ်တၢ်ဂီၤလၢပထံပကီၢ် ပှၤမ့ၢ်တဲနၤန့ၣ် နကနၣ်မုာ်ဧါ. ယဲဒ်ယကနၣ်တမုာ်ဘၣ်. ယလီၢ်ကီလီတၢ်အဲၣ်တၢ်ကွံတၢ်ဃူတၢ်ဖိး ပကဘၣ်ဒုးနဲၣ်ဖျါထီၣ်ပတၢ်ဒိဂ့ၤတဲာ်ဘၣ်လၢ ထံတဘ့ၣ်ကီၢ်တဘ့ၣ်အပူၤ, တၢ်ဝဲမ့ၢ်ပမူပဒါ ပတဘၣ်သးပ့ၤနီၣ်တဂ့ၤ. ကဲ အဝဲန့ၣ်နီၤ ယဟ့ၣ်ခီဟ့ၣ်နီၤဝဲဒၣ်သုနီၤ အဝဲန့ၣ် သုးခိၣ်ဖိကရံနီၤ လၢအဝဲမ့ၢ်တ့ၢ်ဝဲဒၣ်ကရံၣ်နံၣ် အဝဲန့ၣ်သုးခိၣ်ဖးဒိၣ်တဂၤဒီး ဒုးတၢ်မံၤဟူသၣ်ဖျါခဲအံၤအိၣ်ဝဲဒၣ်လၢ Finland နီၤ. အဃိဒၣ်အဝဲတဲသ့ၣ်တဖၣ်တမ့ၢ်ထဲလီၤလၢကရံၣ်နံၣ်အဂီၢ်ဘၣ်နီၤ ပဝဲလၢကီၢ်သူလ့ၤသ့ၣ်တဖၣ်စ့ၢ်ကီးနီၤ တၢ်ကတိၤသ့ၣ်တဖၣ်န့ၣ် ပဟံးန့ၢ်ဝဲဒၣ်သ့နီၤ. အဃိန့ၣ်နီၤ အဝဲန့ၣ် ယဟ့ၣ်ခီဟ့ၣ်နီၤသု ဒ်သိးပကနၢ်ဟူဘၣ်နီၤ ပသးတဟီၣ်ကဆူၣ်ထီၣ်ဒီး ပကသ့ၣ်ညါဝဲဒၣ်လၢ တၢ်အိၣ်သးသ့ၣ်တဖၣ်လၢပထံလီၢ်ကီၢ်ပူၤန့ၣ်နီၤ တၢ်အိၣ်သးမၤသးဒ်လဲၣ် ဒီးဒ်သုနၢ်ဟူအသိးလီၤ ကရံၣ်နံၣ်တဲပှၤကညီလီၤ ကရံၣ်နံၣ်န့ၣ် ပှၤကညီစ့ၢ်ကီးလီၤ. အဃိသတးန့ၣ်နီၤ ပှၤလၢအသံကွၢ်ဝဲဒၣ် ကထၢတိၢ်မၤဘူၣ်ဆံးယံာ်လဲၣ် ကထၢတိၢ်မၤဘူၣ်ဒ်လဲၣ်နီၤ ပှၤယသ့ၣ်ညါဒၣ်လၢပှၤမၤဝဲဒၣ်လၢပှၤကစၢ်ဒၣ်ဝဲ community ပူၤသ့ၣ်အိၣ် အဃိသတးန့ၣ် သုဝဲလၢသုမ့ၢ်အဲၣ်ဒိးဟ့ၣ်ဝဲဒၣ်တိၢ်မၤဘူၣ်လၢအဝဲန့ၣ် ကရံၣ်နံၣ်တဖၣ်မ့ၢ်ဂ့ၤန့ၣ်နီၤ သုကွဲးလီၤဝဲဒၣ်နီၤ သုကွဲးလီၤဝဲဒၣ် အဝဲန့ၣ်သု ဆဲးကျၢယၤနီၤ ယ phone နီၣ်ဂံၢ်လၢယပာ်လီၤအပူၤကွံာ်အိၣ် ယကက့ၤပာ်လီၤက့ၤလၢခံမးခဲအံၤန့ၣ် ဘၣ်လဲၤတၢ်အိၣ်အဃိန့ၣ်နီၤ ယကဒုးသ့ၣ်ညါသုလၢကဘၣ်ဟ့ၣ်တိၢ်မၤဘူၣ်ဒ်လဲၣ်မ့ၢ်နီၤ ဒီးယနၢ်ပၢၢ်လၢပှၤအါဂၤမၤလၢ community ပူၤဒီးဟ့ၣ်လီၤဝဲအိၣ်ဒီးတမ့ၢ်ထဲလၢတိၢ်မၤဘူၣ်ဘၣ်နီၤ တၢ်ဆီၣ်ထွဲမၤစၢၤဝဲအံၤဒ်အဝဲသဲတ့ၢ်အသိးန့ၣ် သုနၢ်ဟူသုနၢ်ပၢၢ်သ့လီၤမ့ၢ်နီၤ အဃိန့ၣ် တလိၣ်ယတဲအါလၢၤဘၣ်နီၤ ဝဲဒ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤတစဲးဖိနီၤ ခဲမးမးပထံၣ်လိာ်သးလၢတၢ်ကစီၣ်လီၤဆီဂုၤဂၤသ့ၣ်တဖၣ်နီၤ နံၤလၢအဂ့ၤကိးဂၤဒဲးလၢကီၢ်အမဲရကၤဖဲအံၤနီၤ.